န့ၣ်လီၤ. ပလံာ်စီဆှံန့ၣ် ဖျါဒ်ပသရၣ်ဟဲပာ်ဖျါထီၣ်ဝဲ ဖဲလၢမုၢ်ဃုအသိးန့ၣ်လီၤ. လီၣ်ဖျါအဆၢဒိၣ် 3 အဆၢဖိ 11, ယဟဲချ့ချ့လီၤ. ဒ်သိးပှၤသုတဟံးန့ၢ်နခိၣ်သလံၤတဂ့ၤဒီး ဟံးဃာ်တၢ်အိၣ်ဒီးနၤတက့ၢ်. ဟံးဃာ်တၢ်အိၣ်ဒီးနၤတက့ၢ်. တၢ်ကတိၤဟံးဃာ်တဖျၢၣ်ဝဲအံၤန့ၣ် အိၣ်ဝဲဒၣ်ဒီးအခီပညီသၢဘီန့ၣ်လီၤ. တၢ်ဒုတဘီန့ၣ် တၢ်ဟံးဃာ်ဘျုးဃာ်က့ၤတၢ်လၢအလုၢ်ဒိၣ်ပှ့ၤဒိၣ်လၢအအိၣ်ဒီးနၤတဖၣ်, တၢ်ခံဘီတဘီန့ၣ် တၢ်ဒီသဒၢက့ၤတၢ်လၢယွၤဟ့ၣ်လီၤအးလီၤဆူနစုပူၤတဖၣ်, တၢ်သၢဘီတဘီန့ၣ် တၢ်ဆိၣ်ထၢၣ်ဒီးဘျုးဃာ်တၢ်ဒ်သိး တၢ်သုတလီၤမၢ်နီတမံၤတဂ့ၤအဂီၢ်န့ၣ်လီၤ. လံာ်စီဆှံတတီၤဝဲအံၤအပူၤန့ၣ် ပကထံၣ်ဘၣ်လၢ ဖံလဒ့လဖံအတၢ်အိၣ်ဖှိၣ် မ့ၢ်တၢ်အိၣ်ဖှိၣ်လၢအဆံးဒီးအဂံၢ်စၢ်ဘါစၢ်တဖုန့ၣ်လီၤ. မ့မ့ၢ်တၢ်အိၣ်ဖှိၣ်လၢအဆံးဒီးအဂံၢ်စၢ်ဘါစၢ်သနာ်က့န့ၣ် အဝဲသ့ၣ်အိၣ်ဒီးကလုၢ်လၢအတီန့ၣ်လီၤ. အဃိဒီးယ့ၣ်ၡူးစံးဘၣ်အဝဲသ့ၣ်လၢ နအိၣ်ဒီးနဂံၢ်နဘါတဆံးတက့ၢ်, ဒီးနဒိးန့ၢ်ယကလုၢ်ယကထါ, ဒီးနတသမၢဘၣ်ယမံၤဘၣ်. ဒ်န့ၣ်အသိး ပဝဲဒၣ်ခရံာ်အတၢ်အိၣ်ဖှိၣ်ဖိတဖၣ် ခရံာ်ကိးထီၣ်ပှၤလၢပကဟံးဃာ်ဘျုးဃာ်က့ၤ ပတၢ်န့ၢ်သါလၢအလုၢ်ဒိၣ်ပှ့ၤဒိၣ် ဘၣ်ထွဲဒီးပတၢ်စူၢ်တၢ်နာ် ဒီးပတၢ်ဆဲးတၢ်လၤတဖၣ် ဒ်သိးအသုတလီၤမၢ်န့ၢ်ပှၤတဂ့ၤအဂီၢ်န့ၣ်လီၤ. တၢ်နီၤဖးတၢန့ၣ် စံးဘၣ်ပှၤလၢ ဟံးဃာ်ဒီးဘျုးဃာ်က့ၤပတၢ်လုၢ်ဒိၣ်ပှ့ၤဒိၣ် လၢအမ့ၢ်ပတၢ်စူၢ်တၢ်နာ်တက့ၢ်. ဟံးဃာ်ဒီးဘျုးဃာ်က့ၤပတၢ်လုၢ်ဒိၣ်ပှ့ၤဒိၣ်လၢအမ့ၢ်ပတၢ်စူၢ်တၢ်နာ်တက့ၢ်. ဘၣ်ဃးဒီးပတၢ်စူၢ်တၢ်နာ်န့ၣ် ပမှံၤပပှၢ်မၤဝဲလၢထါဒ်အံၤန့ၣ်လီၤ. ပမ့ၢ်စူၢ်ယွၤမ့ၢ်နာ်ယွၤ, ပတလီၤထွံတလီၤယွၤ, ပမ့ၢ်စူၢ်လံမ့ၢ်နာ်လံ, ပတလီၤယွၤတလီၤထွံ, ပမ့ၢ်စူၢ်အီၤမ့ၢ်နာ်အီၤ, ပတဖှီၣ်လီၤတယာ်လီၤ, ပမ့ၢ်စူၢ်က့ၤမ့ၢ်နာ်က့ၤ, ပမၤကသ့အီၣ်ကသ့. ပှၤမ့ၢ်စူၢ်ယွၤမ့ၢ်နာ်ယွၤ, လဲၤလၢဘျၣ်နွံဘ့ၣ်အကျါ, ပှၤမ့ၢ်စူၢ်က့ၤမ့ၢ်နာ်က့ၤ, ဘျၣ်နွံဘ့ၣ်ဘၣ်အီၤတသ့. ပှၤမ့ၢ်စူၢ်ယွၤမ့ၢ်နာ်ယွၤ, ပတအိၣ်ဆူးတအိၣ်ဆါ, ပှၤမ့ၢ်စူၢ်အီၤမ့ၢ်နာ်အီၤ, ပှၤတဖှီၣ်လီၤတယာ်လီၤ. ဒ်ပမှံၤပပှၢ်ဘၣ်ဖျါဝဲလၢထါအသိးန့ၣ်, ပမ့ၢ်အိၣ်ဒီးတၢ်စူၢ်တၢ်နာ်ယွၤလၢအဂုာ်အကျဲၤန့ၣ်, ပလီၤထွံလီၤယွၤတန့ၢ်ဘၣ်, ပတဘၣ်ဖှီၣ်ဘၣ်ယာ်ဒီးအိၣ်ဆူးအိၣ်ဆါစ့ၢ်ကီးဘၣ်. တုၤပလဲၤလၢတၢ်သံအကဒုအကစၢၢ်ကဆူးပူၤဒၣ်လဲာ်န့ၣ် ပတပျံၤဘၣ်တၢ်အၢဘၣ်, အဂ့ၢ်ဒ်အံၤ ယွၤအိၣ်ဒီးပှၤန့ၣ်လီၤ. ဧ့ၤဘြံၤအဆၢဒိၣ် 11 အဆၢဖိ 1 ဒီးတၢ်စူၢ်တၢ်နာ်မ့ၢ်တၢ်မုၢ်လၢ်န့ၢ်အတၢ်သန့ၤပသး, ဒီးတၢ်လၢပတထံၣ်ဘၣ်တဖၣ်န့ၣ်အတၢ်သ့ၣ်ညါလီၤ. ပတၢ်စူၢ်တၢ်နာ်ယွၤ လီၤဂာ်ဝဲဒၣ်ဒ်နီၢ်သက့ၤအသိးန့ၣ်လီၤ. တၢ်ဒိဖိအိၣ်ဝဲဒၣ်တခါ, တဘျီန့ၣ် ကဘီဖိအိၣ်ဝဲဒၣ်တဘ့ၣ်န့ၣ်လီၤ. ကဘီဖိတဘ့ၣ်ဝဲအံၤန့ၣ် အဝဲလဲၤတၢ်လၢပီၣ်လဲၣ်ပူၤန့ၣ်လီၤ. လၢတဖျးမဲာ်အတီၢ်ပူၤန့ၣ် အဝဲဘၣ်န့ၢ်ကလံၤမုၢ်ဒီးဘူးန့ၢ်မးလၢကဘီဖိအံၤန့ၣ် ကလီၤဘျၢကွံာ်ဝဲဒၣ်န့ၣ်လီၤ. ဖဲန့ၣ်န့ၣ် ပှၤဒိးကဘီဖိတဖၣ်န့ၣ် ကိးပသူထီၣ်ဒီးစံးဝဲဒၣ်, ကဘီဖိဧၢ, မၤစၢၤပှၤတဘီ, အခဲအံၤန့ၣ် ပကလီၤဘျၢကွံာ်ဒီးပကတုၤလၢတၢ်ဟးဂီၤန့ၣ်လီၤ. ဖဲန့ၣ်န့ၣ် ကဘီဖိန့ၣ်စံးဘၣ်အဝဲသ့ၣ်လၢ တ့ၢ်လီၤကဘီအနီၢ်တက့ၢ်, ဒီးဟံးဃာ်ကဘီကကျၢၤတက့ၢ်. ဒီးအဝဲသ့ၣ်တဖၣ်န့ၣ်မၤဝဲဒၣ်ဒ် ကဘီဖိန့ၣ်တဲဘၣ်အဝဲသ့ၣ်အသိး, ဒီးအဝဲသ့ၣ်တ့ၢ်လီၤဝဲဒၣ်ကဘီအနီၢ်တက့ၢ်, ဒီးအဝဲခီၣ်တံၢ်ဃာ်ဝဲဒၣ် ကဘီအနီၢ်တက့ၢ်န့ၣ်လီၤ. ဒီး ကဘီဖိန့ၣ်အိၣ်ဂၢၢ်တပၢၢ်က့ၤဝဲဒၣ်န့ၣ်လီၤ. ပဝဲပှၤခရံာ်ဖိတဖၣ် ပတၢ်အိၣ်မူန့ၣ် တဘျီဘျီန့ၣ် ပကဘၣ်လဲၤခီဖျိဝဲဒၣ်ကလံၤမုၢ်သဝီလၢအဆူၣ်တဖၣ်လီၤ. ဖဲပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤလၢအမ့ၢ်တၢ်မၤကွၢ်အစုကတီၢ်, တၢ်လၢကမၤဂၢၢ်မၤကျၢၤက့ၤပတၢ်အိၣ်မူန့ၣ် မ့ၢ်ဝဲဒၣ်ပတၢ်စူၢ်တၢ်နာ်န့ၣ်လီၤ. ပမ့ၢ်တအိၣ်ဒီးတၢ်စူၢ်တၢ်နာ်ယွၤဘၣ်ဒီး ပကဘီဖိအံၤန့ၣ် ကဒံဝ့ၤဒံဝီၤဝဲ, ဒီးအခိၣ်သလုးန့ၣ် ဟးဂီၤကွံာ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိဒီး တၢ်န့ၢ်သါအခွံအလၤ လၢပမိၢ်ပပၢ်ပဖံပဖုသးဒ့ၣ်ပှၤလၢအမ့ၢ်ဝဲဒၣ် ပတၢ်စူၢ်တၢ်နာ်ဝဲအံၤန့ၣ် မ်ပကဟံးဃာ်ဂၢၢ်ကျၢၤသကိးအီၤတက့ၢ်မး. ဒ်ခံတံၤမသ့း အဆၢဒိၣ် 4 အဆၢဖိ 7 စံးဘၣ်ပှၤလၢ တၢ်ဒုးလၢအဂ့ၤန့ၣ် ယဒုးလံ, တၢ်ဃ့ၢ်န့ၣ်ယဃ့ၢ်လံ, ယပၢၤဃာ်တၢ်နာ်န့ၣ်လံ. လံာ်စီဆှံတတီၤဝဲအံၤန့ၣ် မ့ၢ်ဝဲဒၣ် စီၤပီလူးအတၢ်ကတိၤ ဖဲအသးသမူလၢခံကတၢၢ် ဖဲလၢအဝဲအိၣ်ဝဲဒၣ်လၢဝ့ၢ်ရိမ့ၤအခိၣ်ပူၤ ဒီးအိၣ်ခိးတၢ်ဆၢကတီၢ်လၢတၢ်ကစံၣ်ညီၣ်သံအီၤအဂီၢ်န့ၣ်လီၤ. အဝဲမ့ၢ်ဝဲဒၣ်တၢ်ခ့တၢ်ပှီၤတဂၤလၢအဟ့ၣ်လီၤကွံာ်တၢ်ခဲလၢာ် ဃုာ်ဒီးအသးသမူလၢခရံာ်အဂီၢ်န့ၣ်လီၤ. တၢ်မၤလၢခရံာ်မၢလီၤအီၤတဖၣ်န့ၣ် မၤဝဲဒၣ်အဂ့ၤကတၢၢ်န့ၣ်လီၤ. တဘျီဘျီန့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်မၤအၢမၤနး, တၢ်စူၢ်က့ၤနာ်က့ၤ, တၢ်သၣ်ဝံၤလီၤဒိ, တၢ်ဒိတၢ်တီၢ်, ဒီးလီၤဘၣ်လၢခိၣ်ပူၤခဲအံၤခဲအံၤ, ဘၣ်ဆၣ်န့ၣ် အဝဲတအိၣ် ဒီးဘုၣ်ဃၢ်က့ၤပတၢ်လုၢ်ဒိၣ်ပှ့ၤဒိၣ်လၢအမ့ၢ် ပလံၣ်ပလၢၢ်ဒီးပတၢ်ဆဲးတၢ်လၤတက့ၢ်. ဟံးဃာ်ဒီးဘုၣ်ဃၢ်က့ၤပတၢ်လုၢ်ဒိၣ်ပှ့ၤဒိၣ်လၢအမ့ၢ်ပလံၣ်ပလၢၢ်ဒီးပတၢ်ဆဲးတၢ်လၤတက့ၢ်. လီၣ်ဖျါအဆၢဒိၣ် 7 အဆၢဖိ 9 တုၤလၢ 10 န့ၣ်, တၢ်န့ၣ်တဖၣ်အလီၢ်ခံဒီး ယထံၣ်တၢ်ဒီးကွၢ်ကွၢ်, ပှၤဂီၢ်မုၢ်ဖးဒိၣ်လၢပှၤဂံၢ်ထီၣ်တသ့ဘၣ်နီတဂၤဘၣ်န့ၣ် ဟဲလၢကယဲၢ်ပှၤကလုာ်, ဒီးကယဲၢ်ပှၤအဒူၣ်, ဒီးကယဲၢ်ပှၤဂီၢ်မုၢ်, ဒီးကယဲၢ်ပှၤကတိၤတၢ်အကျိာ်, အကလုာ်ကလုာ်အကျါသ့ၣ်တဖၣ်န့ၣ် ဆၢထၢၣ်လၢလီၢ်ပစိာ်အမဲာ်ညါ, ဒီးသိခိၣ်အမဲာ်ညါ, ဃူသိးထီၣ်အစ့ဝါ, ဒီးအိၣ်ဒီး စုပလိၣ်အလၣ်လၢအစုပူၤ, ဒီးကိးပသူထီၣ်လၢအကလုၢ်ဖးဒိၣ်, ဒီးစံးဝဲဒၣ်, မ်တၢ်အုၣ်က့ၤခီၣ်က့ၤအိၣ်ဒီးပကစၢ်လၢအဆ့ၣ်နီၤလၢလီၢ်ပစိာ်အဖီခိၣ်, ဒီးသိဖိန့ၣ်တက့ၢ်. ခီဖျိလၢပအိၣ်ဒီးပကျိာ် ပလံၣ်ပလၢၢ်ဒီးပတၢ်ဆဲးတၢ်လၤအဃိန့ၣ် ပှၤသ့ၣ်ညါပှၤဒ်ပှၤတကလုာ်အသိးန့ၣ်လီၤ. ပလံၣ်ပလၢၢ်ဒီးပတၢ်ကတိၤအံၤန့ၣ် အမ့ၢ်ပပှၤကလုာ်အတၢ်ဟူးတၢ်ဂဲၤ, ဒီးကျဲလၢအဂၤတဘိန့ၣ် ပစံးပဝဲသ့လၢအမ့ၢ်ဝဲဒၣ်ပပှၤကလုာ်အသွံၣ်ကျိၤန့ၣ်လီၤ. ပကျိာ်ပတၢ်စံးတၢ်ကတိၤ မ့ၢ်တဟးထီၣ်လၢၤလၢပထးခိၣ်ဘၣ်ဒီး ပှၤကသ့ၣ်ညါပှၤလၢပမ့ၢ်ပှၤကညီဖိန့ၣ်ကသ့လၢကျဲဒ်လဲၣ်န့ၣ်လီၤ. ကျိာ်အခီၣ်ထံးခီၣ်ဘိန့ၣ် မ့ၢ်တၢ်လၢအဟဲဝဲဒၣ်လၢယွၤန့ၣ်လီၤ. ပှၤကွဲးလံာ်တဂၤအံၤန့ၣ် အဝဲတဲဝဲဒၣ်လၢ တဘျီန့ၣ် ပှၤကညီသးပှၢ်အိၣ်ဝဲဒၣ်တဂၤနီၤ, အဝဲတဲဝဲဒၣ်လၢ ပှၤလၢအကဲပှၤကညီဖိဒီး ကတိၤက့ၤကညီအကျိာ်မ့ၢ်တသ့တဘၣ်ဘၣ်န့ၣ် ပှၤဝဲအံၤန့ၣ် မ့ၢ်ပှၤလၢအထီဒါက့ၤကစၢ်ယွၤတၢ်ဘၣ်အသးန့ၣ်လီၤ. ဒ်လံာ်တၢမိၤၡ့အဆၢဒိၣ် 11 ဘၣ်ဖျါထီၣ်ဝဲအသိးလီၤ. တၢ်ကတိၤကျိာ်အခီၣ်ထံးန့ၣ် အဟဲဝဲဒၣ်လၢတၢ်ဘၤဘ့လးအဃိန့ၣ်လီၤ. အါန့ၢ်ဒံးပနီၢ်ကစၢ်အတၢ်ကတိၤန့ၣ် ပဆၢထံၣ်ဘၣ်လၢပပှၤကလုာ်တဖၣ်န့ၣ် ကလဲၤထီၣ်လဲၤထီ, ဒီးကသ့စံးသ့ကတိၤဝဲဒၣ်တၢ်ကလုာ်သၢကလုာ် လၢအမ့ၢ်ဝဲဒၣ် မိၢ်ပၢ်တၢ်ကတိၤ, တၢ်ကတိၤသၢကျိာ်လၢအမ့ၢ်ဝဲဒၣ်မိၢ်ပၢ်တၢ်ကတိၤ, ထံကီၢ်တၢ်ကတိၤ, ဒီးဟီၣ်ခိၣ်ဒီဖျၢၣ်အတၢ်ကတိၤတဖၣ်န့ၣ်လီၤ. ပှၤကဝဲဒဲး မ့ၢ်သ့စံးသ့ကတိၤကျိာ်သၢကျိာ်အံၤဒီးကဂ့ၤဒၣ်တၢ်လၢအဂီၢ်န့ၣ်လီၤ. ညီနုၢ်န့ၣ် တၢ်မၤအသးလၢပဖိပလံၤသ့ၣ်တဖၣ်န့ၣ် အဝဲသ့ၣ်ကတိၤတၢ်ဖဲထံကီၢ်တၢ်ကတိၤ ဒီးဟီၣ်ခိၣ်ဒီဖျၢၣ်အတၢ်ကတိၤတဖၣ်န့ၣ်လီၤ. မ့မ့ၢ်ပဝဲ မ့မ့ၢ်လၢအမ့ၢ်ဝဲဒၣ်မိၢ်ပၢ်တၢ်ကတိၤ လၢအမ့ၢ်ဝဲဒၣ်ကညီကျိာ်ဝဲအံၤန့ၣ် ကတိၤက့ၤဝဲတဘၣ်ဒီး နၢ်က့ၤဝဲဒၣ်တပၢၢ်ဘၣ်စ့ၢ်ကီးန့ၣ် အိၣ်ဝဲဒၣ်န့ၣ်လီၤ. ဒ်ပမ့ၢ်ပှၤကညီဖိအသိးန့ၣ် ပဖိပလံၤသ့ၣ်တဖၣ်န့ၣ် ကြၢးလၢသ့ဖးသ့ကွဲးက့ၤပကညီအကျိာ်န့ၣ်လီၤ. ဒ်န့ၣ်အသိး ပအိၣ်စ့ၢ်ကီးဒီး ပတၢ်ဆဲးတၢ်လၤလၢအဃ့အလၤတဖၣ် ဒ်အမ့ၢ်ဝဲဒၣ်ပကူပသိး ပလုၢ်ပထါ ပလံာ်နံၣ်နံၣ်လါ ပနီၣ်တယၢ် တၢ်ဒ့တၢ်အူ ဒီးတၢ်ဂ့ၤကလံၣ်သ့ၣ်တဖၣ်ဒီးအဂုၤအဂၤသ့ၣ်တဖၣ် အိၣ်ဒံးဝဲဒၣ်အါမးန့ၣ်လီၤ. တၢ်ပၢက့ၤပတၢ်ဆဲးတၢ်လၤန့ၣ် အိၣ်ဝဲဒၣ်လၢပပှၤကညီဖိတဖၣ်အစုပူၤ ဒီးပအိၣ်မူအိၣ်ဒါလၢတၢ်ဂ့ၢ်တမံၤအဖီခိၣ်န့ၣ်လီၤ. လၢဟီၣ်ခိၣ်တၢ်လိၣ်ထီၣ်သးသနူမၤအသးဒိၣ်ဒိၣ်မုၢ်မုၢ်အဆၢကတီၢ်အံၤန့ၣ် လၢပကကျဲးစၢးကဲထီၣ်ခရံာ်ဖိ ဒီးပဘၢတၢ်စုလီၢ်ခီၣ်ခိၣ်အဂ့ၤကတၢၢ်န့ၣ် တမ့ၢ်တၢ်လၢအဘီၣ်အညီစ့ၢ်ကီးဘၣ်မး. တညီဘၣ်အဃိန့ၣ် ပကအိၣ်ကိးကလၢာ်န့ၣ် တမ့ၢ်ကျဲလၢအဂ့ၤစ့ၢ်ကီးဘၣ်န့ၣ်လီၤ. တၢ်ကတိၤလၢခံန့ၣ် ပမိၢ်ပပၢ်ဖံဖုတဖၣ်န့ၣ် ဒ်အစိၤဒီးအဆၢကတီၢ်ဒၣ်ဝဲ ဒီးသ့ၣ်တၢ်ကွၢ်ဆၢၣ်မဲာ်ဒၣ်ဝဲတၢ်တၢတၢ်တဖၣ်အိၣ်ဝဲအသိးန့ၣ် အဝဲသ့ၣ်တဖၣ်န့ၣ် မၤတ့ၢ်လံဝဲအဂ့ၤကတၢၢ်အသိးန့ၣ် ပဝဲလၢပစိၤပဆၢကတီၢ်အံၤစ့ၢ်ကီးန့ၣ် ပကမၤသကိးပဝဲအဂ့ၤကတၢၢ်န့ၣ်တက့ၢ်မး. စိၤဆၢသီတဖၣ်န့ၣ် အဝဲသ့ၣ်တဖၣ်န့ၣ် ပဖိပလံၤသ့ၣ်တဖၣ်န့ၣ် ကွၢ်ထီၣ်တၢ်စုကအိၣ်လၢပကဘၣ်တ့ၢ်ဝဲဒၣ်တၢ်တမံၤမံၤလၢအဝဲသ့ၣ်အဂီၢ်န့ၣ်လီၤ. လၢတၢ်န့ၣ်အဃိဒီး ဒ်ပတၢ်ဂ့ၢ်မိၢ်ပှၢ်လၢအစံးဘၣ်ဝဲလၢ ဟံးဃာ်တၢ်လၢအအိၣ်ဒီးနၤ အသိးန့ၣ် ပကဟံးဃာ်ဘုးဃာ်က့ၤတၢ်လၢအအိၣ်ဒီးပှၤ လၢအမ့ၢ်ဝဲဒၣ်ပတၢ်စူၢ်တၢ်နာ် ပလံၣ်ပလၢၢ်ဒီးပတၢ်ဆဲးတၢ်လၤသ့ၣ်တဖၣ် ဒီးပကနီၤလီၤက့ၤဆူပဖိပလံၤလၢခံတစိၤ ဒီးစိၤလၢအကဟဲတဖၣ်န့ၣ်တက့ၢ်မး. ဒ်လံာ်ယၤကိာ်အဆၢဒိၣ် 1 အဆၢဖိ 12 စံးဘၣ်ပှၤလၢ ပှၤလၢအဒိးဘၣ်တၢ်လ့ပစီန့ၣ် ဘၣ်တၢ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, ဒိတၢ်မၤကွၢ်အဝံၤဒီး ကန့ၢ်ဘၣ်တၢ်မူအခိၣ်သလုး လၢကစၢ်စံးဘၣ်လၢပှၤလၢအအဲၣ်အီၤတဖၣ်အဂီၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤအကလုၢ်ကထါ, ဒီးကစၢ်ယွၤကဆိၣ်ဂ့ၤက့ၤပဝဲယွၤအပှၤဂီၢ်မုၢ်လၢ ပဟဲဘူၣ်သကိးဘါသကိးယွၤလၢ ဟးဒီးဆူကတီၢ်နၣ်ရံၣ်ဝဲအံၤကိးဂၤဒဲးတက့ၢ်.